ပဒိၣ်ကစၢ်, ဟ့ၣ်လီၤအဖိထဲတဂၤ, တၢ်မၤကပီၤပာ်ယွၤ, မ်တၢ်ဆိၣ်ဂ့ၤကဘၣ်နၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ December ထီၣ် 27 သီ 2021 ဒီးပကမၤလိသကိးထါစံးထီၣ်ပတြၢၤအယုၢ် 57 အဆၢဖိ 1 ပတုၤ 11 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လၢတၢ်ကီတၢ်ခဲ တၢ်တံာ်မုၢ်တံာ်တာ်, ဒီးလၢတၢ်သူၣ်အုးသးအုး, ဒီးလၢတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီအပူၤ ကစၢ်ဆှၢပှၤ, ကစၢ်ဆိၣ်ဂ့ၤပှၤ, ကစၢ်အိၣ်ဒီးပှၤလၢနံၤတနံၤအတီၢ်ပူၤ, ဒီးပစံးဘျုးကစၢ်ယွၤအဘျုးအဖှိၣ်အသိးန့ၣ် အကတီၢ်ဒီးနၣ်ရံၣ်စ့ၢ်ကီး ပစံးဘျုးကစၢ်ယွၤအဘျုးအဖှိၣ် လၢပအိၣ်ဒီးတၢ်ခွဲးတၢ်ယာ် လၢပကမၤလိကစၢ်ယွၤအကလုၢ်ကထါန့ၢ်ဂံၢ်န့ၢ်ဘါ, ပကဖး ဒီးပကသးဖးသးဆးအဂီၢ် လၢတၢ်န့ၣ်အဃိသတး ကစၢ်ယွၤဧၢ ဆိၣ်ဂ့ၤက့ၤ ပတၢ်မၤလိကစၢ်ယွၤအကလုၢ်ကထါအပူၤန့ၣ်ဒီး နကလူလီၤနသးမုၢ်စီဆှံ, နကခွဲးသိၣ်ခွဲးပျီပသး, နကမၤကဆှီ နကဟ့ၣ်ပှၤတၢ်ကူၣ်သ့ တၢ်သးဖး တၢ်သးဆး, ဒ်လၢနဆိၣ်ဂ့ၤစီၤၡလိၤမိၣ် လၢနကဟ့ၣ်လီၤတၢ်ကူၣ်သ့ လၢမုၢ်တနၤဃီ လၢအတၢ်မံမီၢ်အပူၤအသိးန့ၣ်ဒီး လၢပတၢ်မၤလိကစၢ်ယွၤအကလုၢ်ကထါအပူၤန့ၣ် ကစၢ်ယွၤကဟ့ၣ်ပှၤတၢ်ကူၣ်သ့ တၢ်သးဖး တၢ်သးဆး တၢ်ဆိၣ်ဂ့ၤဆိၣ်ဝါ တၢ်နၢပၢၢ်နၢ်ဘှါ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ထါစံးထီၣ်ပတြၢၤယုၢ် 57 ဆၢဖိ 1 ပတုၤ 11 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တၢ်အၢကျါသးကညီၤယၤ, ဂီၢ်မုၢ်ကျါသးဝံၣ်ထီၣ်နၤ. အခီပညီန့ၣ် လၢပှၤအၢပှၤသီသ့ၣ်တဖၣ်အကျါအံၤန့ၣ် ကစၢ်ယွၤဧၢ, သးကညီၤက့ၤယၤ, ဒီးလၢနပှၤဂီၢ်မုၢ်အကျါန့ၣ် အခီပညီ ယကစံးထီၣ်ပတြၢၤက့ၤကစၢ်ယွၤ, အဝဲန့ၣ်န့ၣ် မ့ၢ်စီၤဒၤဝံးအထါအံၤန့ၣ်လီၤ. လၢဖုမ့ၢ်စံးအီၤန့ၣ်န့ၣ် အဝဲတဲဒၣ်လဲာ် လၢတၢ်အခိၣ်အဂီၤ လၢမၤဟးဂီၤတဂ့ၤန့ၣ်, စီၤဒၤဝံး လၢစီၤဒၤဝံးဃ့ၢ်ကွံာ်လၢစီၤစီလူး လၢတၢ်အိၣ်ပူၤန့ၣ် စီၤဒၤဝံးအတၢ်ကွဲးယိာ်, အခီပညီန့ၣ် စီၤဒၤဝံးဘၣ်ဃ့ၢ်အိၣ်ခူသူၣ်လၢစီၤစီလူးအတၢ်လူၤဃုမၤသံအီၤ, ဒီးအဝဲအိၣ်ဝဲဒၣ်လၢကဒူလၢ်, ဒီးဘၣ်ဃ့ၢ်ဝဲဒၣ်ဆူ အခီပညီန့ၣ် ဂ့ၤက့ၤဒံ Engedi, အဝဲန့ၣ်နမ့ၢ်ဖးလၢ 1 ၡမူၤအ့လး အဆၢဒိၣ် 22, 24, အဝဲနကထံၣ်ဘၣ်, ဒီးအဝဲဒၣ်ဘၣ်လဲၤဃ့ၢ်အိၣ်ခူသူၣ် လၢအခီပညီန့ၣ် တၢ်ပူၤတၢ်အိၣ်ပူၤ လၢပှၤလူၤအီၤတသ့တညီအလီၢ်, အဝဲဒၣ်ဖဲန့ၣ်န့ၣ် အဝဲဒၣ်ကွဲးဝဲဒၣ်ထါ လၢတၢ်ကစံးထီၣ်ပတြၢၤကစၢ်ယွၤအဂီၢ်အံၤန့ၣ်လီၤ. အဝဲအံၤန့ၣ်လၢ Good News အီၤန့ၣ်န့ၣ် ခ့ခါကျိာ်ဒီး Good News အီၤန့ၣ် တဲဒၣ်လၢ a prayer for health, အဝဲတၢ်ထုကဖၣ်လၢတၢ်မၤစၢၤအဂီၢ်အံၤန့ၣ်လီၤ. လၢ Harper Study Bible န့ၣ် အဝဲတဲဒၣ်လၢ အခီပညီ David's deliverance from Saul, စီၤဒၤဝံးအတၢ်မၤထူၣ်ဖျဲးအီၤလၢစီၤစီလူးအစုပူၤန့ၣ်လီၤ. စီၤဒၤဝံးအတၢ်ထူၣ်ဖျဲးထီၣ် လၢစီၤစီလူးအစုပူၤန့ၣ်လီၤ. J. Vernon McGee အီၤန့ၣ် အဝဲတဲအခိၣ်တီလၢ a cry for mercy, တၢ်ကိးထီၣ်လၢယွၤအတၢ်သးကညီၤအဂီၢ်အံၤန့ၣ်လီၤ. ပဝဲအံၤန့ၣ် ပမၤထါတယုၢ်အံၤဒီး ပထီလီၤအခိၣ်တီလၢတၢ်အၢကျါသးကညီၤယၤ, ဂီၢ်မုၢ်ကျါသးဝံၣ်ထီၣ်နၤအံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 4 ဒီးအဆၢဖိ 9 လီၤ. အဆၢဖိ 4 အီၤန့ၣ်န့ၣ် အဝဲအကျါ ခ့ယုၢ်အကျါလီၤ. ဒီးအဆၢဖိ 9 အီၤန့ၣ်မ့ၢ်ဝဲဒၣ် ပှၤဂီၢ်မုၢ်အကျါ, ယွၤအပှၤဂီၢ်မုၢ်အကျါလီၤ. အဝဲအဆၢဖိ 4 အီၤန့ၣ်စံးဒၣ်, ယသးအိၣ်လၢခ့ယုၢ်အကျါ, ယမံလီၤလၢပှၤကညီအကျါလၢအမၤအသးဒ်မ့ၣ်အူလၢ်အသိး, အမဲမ့ၢ်ဘီဒီးပျၢ်, ဒီးအပျ့ၤမ့ၢ်နးလၢအကနၣ်အ့ၣ်ဝဲလီၤ. အခီပညီန့ၣ် ပအိၣ်လၢပှၤကညီ လၢအကမၤအၢမၤသီအ့ၣ်ဖီပှၤ, ဒီးမၤနးမၤဖှီၣ်ပှၤ, မၤကီမၤခဲပှၤ, ဒ်ခ့ယုၢ်အသိး, ဒ်မ့ၣ်အူလၢအကအီၣ်ကွံာ်ပှၤ, ပကကိၢ်ဃၢၤအသိး, ဒီးပှၤလၢအအိၣ်ဒီးအမဲဘီဒီးပျၢ် ဒ်န့ၣ်စ့ၢ်, ဒီးအပျ့ၤမ့ၢ်နးလၢအကနၣ်အ့ၣ်ဝဲလီၤ. ဒီးအဆၢဖိ 9 အီၤန့ၣ်န့ၣ် အဝဲပာ်ဖျါထီၣ်အကျါတခါလီၤ. ယကစံးထီၣ်ပတြၢၤနၤ ယွၤဧၢ, လၢပှၤဂီၢ်မုၢ်အကျါ ယကသးဝံၣ်ထီၣ်နၤ လၢပှၤကလုာ်တဖၣ်အကျါလီၤ. အဃိသတးန့ၣ်န့ၣ်ဒီး ကစၢ်ယွၤအိၣ်ဒီးအကျဲ လၢကမၤပူၤမၤဖျဲးပှၤလၢတၢ်အၢတၢ်သီတၢ်ခံးတၢ်နၤသ့ၣ်တဖၣ်ဒီး ပကသးဝံၣ်ထီၣ်စံးထီၣ်ပတြၢၤကစၢ်ယွၤလၢယွၤအပှၤဂီၢ်မုၢ် ဒီးယွၤအပှၤစီဆှံသ့ၣ်တဖၣ်အကျါလီၤ. လၢပှဲၤလၢနၤ စၢ်သးဘိဧၢ, အဝဲန့ၣ်န့ၣ် လွံၢ်ဆၢတဆၢန့ၣ် အဝဲတဲဒၣ်လၢ အခီ ဒီးတုၤပှၤကိးကလုာ်ကိးမျိုး နလီၢ်ပစိာ်အမဲာ်ညါအိၣ်, ဒီးလၢနပှၤစီဆှံအကျါန့ၣ် အဝဲယကသးဝံၣ်စံးထီၣ်ပတြၢၤကစၢ်ယွၤလီၤအံၤန့ၣ်လီၤ. အဃိသတးန့ၣ်န့ၣ်ဒီး ကစၢ်ယွၤလၢပှဲၤဝဲလၢပဂီၢ်လီၤ. အဃိသတးန့ၣ်န့ၣ်ဒီး တၢ်ကတိၤလၢညါန့ၣ်န့ၣ်ဒီး အကျါတၢတခါ, အကျါ မ့ၢ်ပအိၣ်လၢ မတၤတဖၣ်အကျါလဲၣ်. ပှၤမၤအၢမၤသီတၢ်, ပှၤလၢအကဝီၤဃာ်ပှၤ, ဒီးပှၤလၢအလုၢ်ပှၤ, ပအိၣ်လၢတၢ်အၢတၢ်သီအကူၣ်ထီၣ်ဖးလီၤတၢ်အကျါ, အဃိသတး စံးထီၣ်ပတြၢၤအယုၢ် 1 ဆၢဖိ 1 န့ၣ်စံးဝဲဒၣ်, ပှၤလၢအတလဲၤဘၣ်လၢပှၤတတီတလိၤအကူၣ်ထီၣ်, တဆၢထၢၣ်ပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်လၢ ပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤအကျါအိၣ်, ပှၤဂီၤဖိအကျါအိၣ်ဝဲဒၣ်, တၢ်ကူၣ်ထီၣ်ဖးလီၤအကျါ, အခီပညီလၢညါခီန့ၣ်န့ၣ်ဒီး အဝဲပဒိၣ်ထီၣ်ဘၣ်လၢ socialist နီၤ, အဝဲစ့ၢ်န့ၣ်န့ၣ် ဘီမုၢ်စ့ၢ်န့ၣ်န့ၣ် ပှၤလၢအလဲၤလၢ socialist အသနူအကျါ, အဝဲစ့ၢ်န့ၣ်အိၣ်ဝဲဒၣ်, ဒီးပှၤလၢအလဲၤဝဲဒၣ်လၢ အခီပညီန့ၣ် ကိးနံၤကိးဟါအကျါယဲစ့ၢ်အိၣ်ဝဲဒၣ်, အဃိသတးန့ၣ် မ့ၢ်ပအိၣ်ဘၣ်လၢမတၤအကျါလဲၣ်. မ့ၢ်ပအိၣ်ဘၣ်လၢပှၤအၢပှၤသီအကျါ, မ့တမ့ၢ်ဒီးပအိၣ်ဘၣ်လၢ ပှၤလၢအစံးထီၣ်ပတြၢၤမၤလၤမၤကပီၤကစၢ်ယွၤအကျါန့ၣ်ဧါ. အဝဲန့ၣ်န့ၣ် မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ဃ့ၢ်ဆူဒံးဆ့ကဒုလဲၣ်, အုၣ်ခီၣ်ကညီၤ မၤလၢပှဲၤ, အခီပညီန့ၣ် ပဃ့ၢ်ဆူကစၢ်ယွၤအဒံးအဆ့အကဒုအပူၤ, ဒီးကစၢ်ယွၤကအုၣ်ခီၣ်ပှၤ ကသးကညီၤပှၤဒီး ကမၤလၢပှဲၤက့ၤပတၢ်အိၣ်မူအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပတုၤလၢအဆၢဖိ 3 အံၤန့ၣ်လီၤ. သူၣ်ကညီၤသးကညီၤယၤ ယွၤဧၢ, သူၣ်ကညီၤသးကညီၤယၤတက့ၢ်. အဂ့ၢ်ဒ်အံၤ, ယသန့ၤသးလၢနၤလီၤ. ဒီးယဃ့ၢ်ဆူနဒံးဆ့ကဒုအပူၤ တုၤတၢ်နးတၢ်ဖှီၣ်လဲၤပူၤကွံာ်လီၤ. အဝဲပှၤကွဲးလံာ်စီဆှံအခီပညီစံးဝဲဒၣ်လၢ တၢ်လၢအဒံးအဆ့စံးယၤန့ၣ်န့ၣ် လၢတလါစီဆှံ တလါစီဆှံအဖီခိၣ်န့ၣ် အဝဲန့ၣ်အိၣ်ဒီး အခီပညီ ခ့ရူၢ်အဒံး, ဒီးခ့ရူၢ်အိၣ်လၢထံခီဒီးအိၣ်ဒီးအဒံး, အဝဲန့ၣ်န့ၣ်မ့ၢ် တၢ်ပူၤဖျဲးအလီၢ်, ဒီးအဝဲန့ၣ်န့ၣ် ကစၢ်ယွၤအိၣ်ဝဲဒၣ်လၢ mercy seat တၢ်သးကညီၤအလီၢ်ပစိာ်, အဃိသတးန့ၣ် ပဘၣ်ဃ့ၢ်ဆူ ကစၢ်ယွၤအတၢ်သးကညီၤ ဒီးကစၢ်ယွၤအစိအကမီၤအကဒု လၢကစၢ်ယွၤကဆိၣ်ဂ့ၤက့ၤပှၤ လၢယွၤအတလါ, ယွၤအတလါစီဆှံအမဲာ်ညါအံၤန့ၣ်လီၤ. အဃိသတးန့ၣ် ယဃ့ၢ်ဆူနကဒံးဆ့အပူၤ တုၤတၢ်နးတၢ်ဖှီၣ်လဲၤပူၤကွံာ်လီၤ. ယကိးထီၣ်ဆူတၢ်ထီၣ်ထီကစၢ်တဂၤ, ဆူကစၢ်လၢအမၤတၢ်လၢလၢပှဲၤပှဲၤလၢယဂီၢ်လီၤ. အဃိသတးန့ၣ်ဒီး တၢ်လၢကစၢ်ယွၤန့ၣ် တမၤတၢ်လၢပဂီၢ်တကူးလၢ်ဖးဒ့ဘၣ်. လၢညါခီန့ၣ် ပအိၣ်ဒီးခဝ့ၡၢၣ်အတၢ်တိာ်ထူ လၢအစံးဝဲဒၣ်လၢအခီပညီန့ၣ်န့ၣ် တၢ်အိၣ်ဖှိၣ်အလၢပှဲၤ, အခီပညီန့ၣ်န့ၣ် ပကအိၣ်မူလၢတၢ်လၢတၢ်ပှဲၤအညါပူၤ, အဃိသတးန့ၣ်ဒီး ပှၤတနီၤန့ၣ် ကစၢ်ယွၤအပူၤန့ၣ် ပလၢပပှဲၤကသ့ဧါ. အခီပညီန့ၣ်န့ၣ် ပှၤကညီန့ၣ် အတၢ်လၢတၢ်ပှဲၤကအိၣ်ဧါ, ဘၣ်ဆၣ်က့ ကစၢ်ယွၤအပူၤန့ၣ် တၢ်လၢတၢ်ပှဲၤလီၤ. နမ့ၢ်ဖှီၣ်မ့ၢ်ယာ်ဘၣ်ဆၣ်က့ တၢ်လၢတၢ်ပှဲၤလီၤ. နီၣ်ဒီးကါနီၣ်တဘ့ၣ်သးန့ၣ်န့ၣ် အိၣ်ဒၣ်အတၢ်န့ၣ်ဖိလီၤ. အိၣ်ဒၣ်အလုၢ်ဖိအထးဖိလီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤမၤတၢ်လၢအဝဲအဂီၢ်လၢလၢပှဲၤပှဲၤလီၤ. မုၣ်ကမဲအတိၢ်ခံဘ့ၣ်န့ၣ်န့ၣ် ကစၢ်ယွၤမၤတၢ်လၢအဂီၢ်လၢလၢပှဲၤပှဲၤလီၤ. ဒီးပှၤဃ့သွဲအတၢ်ထုကဖၣ်, အတၢ်ထုကဖၣ်လၢတၢ်ပီၢ်ယၢ်လီၤက့ၤအသးန့ၣ် ကစၢ်ယွၤမၤတၢ်လၢအဂီၢ်လၢလၢပှဲၤပှဲၤလီၤ. တၢ်ဘျၣ်လၢထူၣ်စုညါအလိၤ လၢအစံးဘၣ်ကစၢ်ယွၤလၢ တုၤကစၢ်သးဘိယ့ၣ်ၡူးခရံာ် တုၤနတုၤလၢနဘီနမုၢ်အပူၤဒီး သ့ၣ်နီၣ်ထီၣ်က့ၤယၤတက့ၢ်. အတၢ်ကတိၤဖိန့ၣ်အိၣ်ဒၣ်စှၤကိာ်ဖိလီၤ. ဘၣ်ဆၣ်က့ one sentence လီၤ. ဘၣ်ဆၣ်က့ ကစၢ်ယွၤ ကစၢ်သးဘိယ့ၣ်ၡူးခရံာ်မၤတၢ်လၢအဂီၢ်လၢလၢပှဲၤပှဲၤလီၤ. အဃိသတးန့ၣ် လံာ်စီဆှံတဲဝဲဒၣ်လၢနမၤတၢ်လၢယဂီၢ် ဆူကစၢ်လၢအမၤတၢ်လၢလၢပှဲၤပှဲၤလၢယဂီၢ်လီၤ. တဘၣ်သးဒ့ဒီ လၢကစၢ်ယွၤအဖီခိၣ်တဂ့ၤ, တဘၣ်အိၣ်ဒီးတၢ်စူၢ်ကမၣ်တၢ်နာ်ကမၣ်ကစၢ်ယွၤတဂ့ၤ, ပမ့ၢ်အိၣ်ဒီးအခီပညီန့ၣ်န့ၣ်ဒီး ကိၢ် တၢ်အီၣ်တၢ်သးဝံၣ်လီၤဒိခ့ခါဆၢကတီၢ်န့ၣ် ဝံအ့လံယၤအဝဲဒၣ် စီၤအၤဃးလဲၤလုၢ်ဒုးအီၣ် လၢလၢပှဲၤပှဲၤလီၤ တၢ်သးဝံၣ်လီၤဒိ အခီပညီန့ၣ်န့ၣ် 3 နံၣ်အတီၢ်ပူၤန့ၣ်ဒီး အဝဲဒၣ်လဲၤခီဖျိဘၣ်ဂ့ၤဂ့ၤဘၣ်ဘၣ်အံၤန့ၣ်လီၤ. အဃိသတးန့ၣ် ကစၢ်ယွၤန့ၣ် မ့ၢ်ကစၢ်ယွၤလၢအမၤတၢ်လၢလၢပှဲၤပှဲၤလၢယဂီၢ်လီၤ. ကမၢလီၤဝဲလၢမူခိၣ်ဒီးအုၣ်က့ၤခီၣ်က့ၤယၤ လၢပှၤလၢအသးကယူၢ်လီၤကွံာ်ယၤအတၢ်ဒုၣ်ဒွဲၣ်န့ၣ်လီၤ. စ့လး, ယွၤ ကမၢလီၤအဘျုးအဖှိၣ် ဒီးအတၢ်မ့ၢ်တၢ်တီလီၤ. အဃိသတးန့ၣ်န့ၣ်ဒီး ကစၢ်ယွၤအိၣ်ဒီးအဘျုးအဖှိၣ်, mercy, အတၢ်သူၣ်ကညီၤသးကညီၤ, အ grace, အဝဲန့ၣ်မ့ၢ်တၢ်လၢပှဲၤလၢပဂီၢ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ်မ့ၢ်ဝဲဒၣ် ခ့ယုၢ်မ့ၣ်အူပျၢ်နးကျါ ခူၣ်လီၤတၢ်ပူၤယမဲာ်ညါ, အခီပညီန့ၣ် ပဘၣ်အိၣ်မူလၢမုၢ်မဆါတနံၤအံၤမၤသးဒ် ခ့ယုၢ်တၢ်ပူၤ မ့ၣ်အူပျၢ်နးကျါ, အခီပညီန့ၣ်န့ၣ် အဝဲအံၤစ့ၢ်န့ၣ်န့ၣ် ပမ့ၢ်ကွၢ်က့ၤတၢ်စံၣ်စိၤတဲစိၤ, ပှၤအံၣ်စရ့လးဖိတၢ်စံၣ်စိၤတဲစိၤဒီး အဝဲမ့ၢ်တၢ်လၢပထံၣ်ဘၣ်အီၤလၢလၢပှဲၤပှဲၤလီၤ. အခီပညီန့ၣ်န့ၣ် စီၤဒၤနံးယ့လး အဝဲဒၣ်ဘၣ်တၢ်ကွံာ်လီၤအီၤလၢခ့ယုၢ်အပူၤလီၤ. ဘၣ်ဆၣ်က့ခ့ယုၢ်သ့ၣ်တဖၣ်န့ၣ် တအ့ၣ်ဖီဘၣ်. စီၤၡၤဒြး, စီၤမ့ၡး, စီၤအဘ့းဒ့နကိး ဘၣ်တၢ်တ့ၢ်လီၤလၢမ့ၣ်အူအပူၤလီၤ. မ့ၣ်အူလၢပှၤမ့ၢ်တ့ၢ်လီၤန့ၣ်ဒီးပှၤသံလီၤ. ဘၣ်ဆၣ်က့အီၤန့ၣ်န့ၣ်ဒီး အခီပညီန့ၣ်န့ၣ် စီၤပၤန့ၣ် မၢပှၤမၤကိၢ်လီၤအါထီၣ် 700 ဒီးပှၤတ့ၢ်လီၤလီၤ 700, ပှၤလၢအလဲၤတ့ၢ်လီၤတၢ်ဆဲန့ၣ် မ့ၣ်အူပျ့ၤဘၣ်ဒီး အခီပညီသံလီၤ. စီၤၡၤဒြး, စီၤမ့ၡး, စီၤအဘ့းဒ့နကိးသ့ၣ်တဖၣ်လၢမ့ၣ်အူကျါန့ၣ် အဝဲသ့ၣ်တဖၣ်န့ၣ် ဟးဝဲလီၤ. ပျၢ်နးကျါ, အခီပညီန့ၣ်န့ၣ် နးန့ၣ်အိၣ်ဒၣ် စီၤကၤလံယါအနး, အနးဖးဒိၣ်လီၤ. ဘၣ်ဆၣ်က့န့ၣ်ဒီး စီၤပီလူး, စီၤဒၤဝံးလဲၤတၢ်လၢနးဝဲအမဲာ်ညါလီၤ. အခီပညီန့ၣ် ကစၢ်ယွၤဆၢပူဆၢပြဲဒီး ကစၢ်ယွၤဟ့ၣ်အီၤတၢ်မၤနၢၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 4 ဒီးအဆၢဖိ 6 လီၤ. ယသးအိၣ်လၢခ့ယုၢ်အကျါ, ယမံလီၤလၢပှၤကညီအကျါလၢအမၤအသးဒ်မ့ၣ်အူလၢ်အသိးလီၤ. မ့ၣ်အူလၢတမၤလၢာ်နၤဘၣ်, မ့ၣ်အူလၢကမၤကိၢ်နၤ, မ့ၣ်အူလၢတဟ့ၣ်နၤတၢ်ကပီၤဘၣ်, မ့ၣ်အူလၢအဟ့ၣ်နၤတၢ်သူၣ်ကဲၤသးကဲၤ တၢ်သူၣ်အုးသးကဲၤယဲန့ၣ်လီၤ. အဃိသတးတဲဒၣ်လၢ ဒ်မ့ၣ်အူလၢ်အသိးလီၤ. အမဲမ့ၢ်ဘီဒီးပျၢ်, ဒီးအပျ့ၤမ့ၢ်နးလၢအကနၣ်အ့ၣ်ဝဲလီၤ. အဝဲန့ၣ်မၤတၢ်လၢ အခီပညီတၢ်ကူၣ်အၢကၠီၣ်သီ, တၢ်ဆိၣ်တၢ်ထု တၢ်ဒူတၢ်အ့ၣ်လိာ်ဆိးက့လိာ်စဲန့ၣ်, အဝဲစဲန့ၣ်န့ၣ် အဆၢဖိ 5 န့ၣ်စံးဝဲဒၣ်, မ်နဘၣ်တၢ်ပာ်ထီၣ်ထီနၤလၢမူခိၣ်, ဒီးပှၤမၤလၤကပီၤနၤလၢဟီၣ်ခိၣ်ဒီဘ့ၣ်ညါတက့ၢ်. အဝဲသ့ၣ်တဖၣ်န့ၣ် ကတဲာ်ကတီၤပှၢ်ဂုာ်စၢ်ဂုာ်လၢယခီၣ်အဂီၢ်, ယသးသကူးလီၤအသးလီၤ. အဃိသတးန့ၣ်ဒီး ပသးန့ၣ် တဘျီတခီၣ်န့ၣ်န့ၣ် ခံးလီၤဝဲဒၣ်, အခီပညီဘၣ်ပျံၤဘၣ်ဖုး သးကူးလီၤအသးလီၤ. အဝဲသ့ၣ်ခူၣ်လီၤတၢ်ပူၤလၢယမဲာ်ညါလီၤ. အကစၢ်ဒၣ်ဝဲန့ၣ် လီၤတဲာ်ဝဲလၢတၢ်ပူၤန့ၣ်လီၤ. စ့လး. အဃိသတးန့ၣ်န့ၣ်ဒီး ပှၤဟးဂီၤဖိ, ပှၤအၢပှၤသီမ့ၢ်ကူၣ်တၢ်လၢပဂီၢ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ပှၢ်ဂုာ်စၢ်ဂုာ်, ဒ်ဒီးစီၤကၤလံယါသံက့ၤဒၣ်လၢအနးဝဲန့ၣ်လီၤ. ဒ်န့ၣ်အသိးဒီး တၢ်လၢအဝဲသ့ၣ်တဖၣ်န့ၣ် ကူၣ်အၢကၠီၣ်သီန့ၣ် ဘၣ်က့ၤဒၣ်အဝဲသ့ၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိ 20 လီၤ. တၢ်မၤလိသၢမံၤတမံၤအံၤန့ၣ်မ့ၢ်ဝဲဒၣ် သးကျၢၤသးဝံၣ်ဒီးတနၤ, ဂီၢ်မုၢ်လုၢ်ကျါသးဝံၣ်တၢ်, လၢပှၤဂီၢ်မုၢ်ပှၤကလုာ်, ပှၤကလုာ်အကျါန့ၣ် ပကသးဝံၣ်ထီၣ်က့ၤ ကစၢ်ယွၤအံၤန့ၣ်လီၤ. ပတသးဝံၣ်ကစၢ်ယွၤထဲတဂၤဧိၤလၢ မ်လၢနပှၤစီဆှံအကျါ ကအိၣ်ဒၣ်ယဲလၢပှဲၤ, လၢပှၤဂီၢ်မုၢ်ပှၤစီဆှံအကျါန့ၣ် ပကအိၣ်လၢပှဲၤ, ဒီးပကသးဝံၣ်ထီၣ်က့ၤကစၢ်ယွၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. သးကျၢၤသးဝံၣ်ဒီးတနၤ, ဂီၢ်မုၢ်လုၢ် ကျါသးဝံၣ်တၢ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 7 ပတုၤလၢ 11 အံၤန့ၣ်လီၤ. အဆၢဖိ 7 ပတုၤလၢ 11 န့ၣ် စံးဘၣ်, ယသးအိၣ်ဂၢၢ်ဆိးကျၢၤ, ကစၢ်ဧၢ, ယသးအိၣ်ဂၢၢ်ဆိးကျၢၤလီၤ. ယကအုၣ်တၢ်ဒီးသးဝံၣ်ထီၣ်တၢ်လီၤ. အဃိသတးန့ၣ် ပမ့ၢ်အိၣ်ဘၣ်လၢခ့ယုၢ်အကျါမ့ၢ် မ့ၣ်အူအကျါမ့ၢ် ပှၢ်ဧိၤစှၤဧိၤသ့ၣ်တဖၣ်အကျါမ့ၢ် မ့ၢ်လၢ်အကျါမ့ၢ်ဂ့ၤ, အဝဲအံၤန့ၣ်ဒီး ခီပညီန့ၣ် ပကအိၣ်ဒီးတၢ်နာ်ကစၢ်ယွၤအလၢပှဲၤနီၤ. ယသးအိၣ်ဂၢၢ်ဆိးကျၢၤလီၤ. ယကအုၣ်တၢ်ဒီးသးဝံၣ်ထီၣ်တၢ်, ဖုးသံနီၣ်ထီၣ်ယလၤကပီၤဧၢ. တၢ်လၢကစၢ်ယွၤန့ၣ်န့ၣ် အဝဲမ့ၢ်ပလၤပကပီၤလီၤ. တၢ်လၤတၢ်ကပီၤ တၢ်စိတၢ်အဃိသတးန့ၣ်ဒီး တၢ်လၤတၢ်ကပီၤဒီးတၢ်စိတၢ်ကမီၤန့ၣ် မ့ၢ်နတၢ်အစိၤစိၤ, တၢ်လၢတၢ်စိတၢ်ကမီၤန့ၣ်န့ၣ် အခီပညီ ပှၤကညီမၤဒိးက့ၤအီၤသ့, ဘၣ်တၢ်လၤတၢ်ကပီၤတခါန့ၣ်န့ၣ် အဝဲန့ၣ်န့ၣ် ပှၤကညီမၤဒိးတသ့ဘၣ်. ထဲကစၢ်ယွၤတဂၤဧိၤန့ၣ် အလၤကပီၤ အိၣ်ဒီးအလၤကပီၤ, ကစၢ်ယွၤအလၤအကပီၤဝဲန့ၣ်န့ၣ် အဝဲဒၣ်ဟ့ၣ်လီၤဝဲဒၣ်အဖိ လၢအခီပညီန့ၣ် အဝဲဘၣ်သူၣ်ဘၣ်သးဝဲဒၣ်အံၤန့ၣ်လီၤ. အဃိသတးကစၢ်သးဘိယ့ၣ်ၡူးခရံာ် လၢမုၢ်နံၤခံကတၢၢ် မၤလၤမၤကပီၤယၤ အိၣ်ဒီးတၢ်လၤတၢ်ကပီၤလၢယအိၣ်ဒီးနၤအံၤန့ၣ်တက့ၢ်. အဝဲန့ၣ် အဝဲကဒိးဘၣ်က့ၤတၢ်လၤတၢ်ကပီၤ ခီဖျိလၢအဝဲအတၢ်တူၢ်သံအသးအံၤန့ၣ်လီၤ. အဃိသတးန့ၣ် ယလၤကပီၤဧၢ, ဖုးသံနီၣ်တက့ၢ်. သီတူၢ်ဒီးတနၤသ့ၣ်ဧၢ, ယကထိၣ်ဂဲၤထီၣ်မုၢ်ဆ့ၣ်ဝါန့ၣ်လီၤ. အဃိသတးန့ၣ်ဒီး အခီပညီန့ၣ်န့ၣ် ပကစံးထီၣ်ပတြၢၤက့ၤကစၢ်ယွၤလၢအမ့ၢ်ပတၢ်လၤတၢ်ကပီၤ, ဒီးပကစံးထီၣ်ပတြၢၤအိၣ်ဒီးသီတူၢ်တနၤ ဒီးပကထိၣ်ဂဲၤမုၢ်ဆ့ၣ်ဝါအံၤန့ၣ်လီၤ. လၢတၢ်ခံးတၢ်နၤအကတီၢ်အံၤဒၣ်လဲာ် မုၢ်ကဆ့ၣ်ထီၣ်အကတီၢ်အံၤဒၣ်လဲာ်န့ၣ် အဝဲန့ၣ် ပကဒ့ထီၣ်က့ၤ တၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤကစၢ်ယွၤဒီးမၤလၤမၤကပီၤက့ၤကစၢ်ယွၤန့ၣ်လီၤ. အဆၢဖိ 9 န့ၣ် စံးဘၣ်, ယကစံးထီၣ်ပတြၢၤနၤယွၤဧၢ, လၢပှၤဂီၢ်မုၢ်အကျါ ယသးဝံၣ်ထီၣ်နၤလၢပှၤကလုာ်တဖၣ်အကျါလီၤ. အဃိသတးန့ၣ်န့ၣ်ဒီး ပှၤစီပှၤဆှံလၢကစၢ်ယွၤဃုထၢသ့ၣ်တဖၣ်အိၣ်ဝဲ တကလုာ်ဘၣ်တကလုာ်တကလုာ် လၢပှၤဂီၢ်မုၢ် ပှၤကလုာ်တဖၣ်အကျါလီၤ. အဂ့ၢ်ဒ်အံၤ, နဘျုးနဖှိၣ်ဒိၣ်ဝဲပၢၢ်လၢမူခိၣ်, ဒီးနတၢ်မ့ၢ်တၢ်တီပၢၢ်လၢတၢ်အၢၣ်တဖၣ်လီၤ. အခီပညီ ကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါတဖၣ် ဒိၣ်ဝဲထီဝဲဒိၣ်မးန့ၣ်လီၤ. မ်နဘၣ်တၢ်ပာ်ထီၣ်ထီလၢမူခိၣ်, မ်ပှၤမၤလၤကပီၤနၤလၢဟီၣ်ခိၣ်ဒီဘ့ၣ်ညါတက့ၢ်. အဃိသတးန့ၣ်ဒီး မုၢ်နံၤခံကတၢၢ်န့ၣ် အဝဲန့ၣ်ဟီၣ်ခိၣ်ကပှဲၤဒီးတၢ်သ့ၣ်ညါက့ၤကစၢ်ယွၤ, ဒီးကယဲၢ်မ့ၢ်ပှၤအပျ့ၤခဲလၢာ်န့ၣ် ကအၢၣ်လီၤက့ၤဒီးကစၢ်သးဘိယ့ၣ်ၡူးခရံာ်, ဒီးပှၤအခီၣ်ခဲလၢာ်န့ၣ် ကတီၤလီၤက့ၤ ဒီးကဘူၣ်ထီၣ်ဘါထီၣ်က့ၤပကစၢ်သးဘိယ့ၣ်ၡူးခရံာ်အံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အကတီၢ်ဒီးနၣ်ရံၣ်အံၤ, တၢ်လၢအကမၤ အကဟ့ၣ်ဂံၢ်ဟ့ၣ်ဘါက့ၤပှၤ, အကထိၣ်ဟူးထိၣ်ဂဲၤက့ၤပှၤ, အကဒုးသူၣ်ပိၢ်သးဝးက့ၤပှၤန့ၣ် မ့ၢ်ဒၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်ဒီး ယွၤအစိကမီၤ ယွၤအလၤကပီၤသ့ၣ်တဖၣ်လီၤ. ပမ့ၢ်အိၣ်ဘၣ်လၢခ့ယုၢ်အကျါမ့ၢ်ဂ့ၤ, ပမ့ၢ်အိၣ်ဘၣ်လၢမ့ၣ်အူလၢ်အကျါ, ပမ့ၢ်အိၣ်ဘၣ်လၢတၢ်ပူၤညါပူၤမ့ၢ်ဂ့ၤ, ပမ့ၢ်အိၣ်ဘၣ်လၢပှၢ်ဧိၤစှၤဧိၤသ့ၣ်တဖၣ်အမဲာ်ညါမ့ၢ်ဂ့ၤ, ကစၢ်ဧၢ, နမ့ၢ်တၢ်စိတၢ်ကမီၤအကစၢ်လၢအကမၤပူၤဖျဲးပှၤလၢတၢ်အၢတၢ်သီခဲလၢာ်အံၤန့ၣ်လီၤ. ပနာ်ကစၢ်ယွၤသပှၢ်ကတၢၢ်လီၤ လၢတၢ်ယွၤကစၢ်ကအိၣ်ဒီးပှၤ, ကစၢ်ဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ် ပဝဲပှၤဘၣ်ကီဘၣ်ခဲ ထံဖိကီၢ်ဖိ, ပအိၣ်တမုာ်တလၤနီတဂၤဘၣ်. ပသးအံၤအိၣ်ဒီးတၢ်မုၢ်လၢ်ကစၢ်ယွၤ ဒ်တၢ်ဟိဆၢန့ၢ်ထံအသိး လၢတၢ်ကစၢ်ယွၤ, ကစၢ်ယွၤကဆိၣ်ဂ့ၤက့ၤပဝဲ နဖိနလံၤနပျဲၢ်နဘီၣ်သ့ၣ်တဖၣ်လၢ အဲၣ်တၢ်တီတၢ်လိၤတၢ်စီတၢ်ဆှံ ထံကီၢ်တဘ့ၣ်ခံးဝဲအၢဝဲ လၢနံၣ်ဧိၤလါဧိၤသ့ၣ်တဖၣ်အပူၤ, ဒီးပှၤကမၤဂ့ၤထီၣ်က့ၤအီၤအကျဲတအိၣ်ဘၣ်. လၢတၢ်ဂီၤပကွၢ်ဒီးတၢ်ဆူကစၢ်အိၣ်ဒီးကစၢ်ကွၢ်က့ၤပှၤ, ကစၢ်ဆိၣ်ဂ့ၤက့ၤပှၤ, ဆိၣ်ဂ့ၤက့ၤပှၤဘၣ်ကီဘၣ်ခဲ ပှၤဘၣ်ဆူးဘၣ်ဆါ မုၣ်ကမဲဖိဃဲ ပှၤဖှီၣ်ဖိယာ်ဖိ ပှၤလၢတၢ်ဖံးတအိၣ်တၢ်မၤတအိၣ် ပှၤလၢအဘၣ်ဃ့ၢ်မှံဟးဖျိး သုးလီၢ်သုးကျဲ ဟံၣ်တအိၣ်ဃီတအိၣ် ဒူသဝီတအိၣ်သ့ၣ်တဖၣ် ကစၢ်ကွၢ်က့ၤ, ဒီးဘူးတံၢ်ဆွေမျိုးသ့ၣ်တဖၣ် ကစၢ်ကဆိၣ်ဂ့ၤက့ၤ, ဒီပုၢ်ဒီဝဲၢ်လၢ တလၢ်ထီၣ်အစုဒီးမၤစၢၤတၢ်သ့ၣ်တဖၣ် စ့ၢ်ကီးကစၢ်ကအိၣ်ဒီး ဒီပုၢ်ဝဲၢ်သ့ၣ်တဖၣ်လၢအဘၣ်ဖီၣ်ထီၣ် တၢ်တီတၢ်လိၤအတၢ်စုကဝဲၤသ့ၣ်တဖၣ် စ့ၢ်ကီးကစၢ်ဆိၣ်ဂ့ၤက့ၤအီၤ သုးဖိသံၣ်ဖိ သုးခိၣ်သုးနၢ် ပဒိၣ်ပပှၢ် သုးမုၢ်သံၣ်ဘိ ဒီး ပှၤလၢအပၢဆှၢသုကျဲကတဲာ်ကတီၤတၢ်ခဲလၢာ်, နကပာ်တၢ်စိတၢ်ကမီၤတၢ်လၤတၢ်ကပီၤလၢအဝဲသ့ၣ်တဖၣ် အသးကံၢ်ပူၤ ဒီးလၢအတၢ်ဖံးတၢ်မၤအပူၤ ဒီးကယဲၢ်မ့ၢ်တၢ်ခဲလၢာ် လၢအကူၣ်ထီၣ်ဖးလီၤ ဒီးဖံးသကိးမၤသကိးဝဲခဲလၢာ်န့ၣ် ကဆှၢပှၤဆူတၢ်မူလီၤထူလီၤယိာ် ဒီးတၢ်လၤတၢ်ကပီၤလီၤထူလီၤယိာ်အပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.